ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါဆိလီၤ. တနံၤညါအံၤ တဂီၤညါအံၤ ယအဲၣ်ဒိးတဲဝဲဒၣ်တၢတၢတခါ ဆၢဂ့ၤဆၢဝါဘၣ်သု ဒီးဒုးနၢ်ဟူသးတၢ်ကစီၣ်န့ၣ်လီၤ. တၢ်ကစီၣ် တဂီၤညါအံၤန့ၣ် တၢတၢတခါန့ၣ် အဝဲယအဲၣ်ဒိးတဲဝဲဒၣ် ပယီၤတၢတၢတခါန့ၣ် ပယီၤဟဲခးလီၤဝဲဒၣ် ကၠီၣ်ခဲအတၢ်ဆါဟံၣ်လီၢ်လံၤ, ကၠီၣ်ခဲလၢ DKBA ပၢဘၣ်တၢ် ကၠီၣ်ခဲတၢ်ဆါဟံၣ်လီၢ်လံၤန့ၣ်လီၤ. အဝဲန့ၣ်တၢတခါ ဒီးဆူညါတခါန့ၣ် အဝဲပယီၤအလီၢ်ဘံၣ်စံးဝဲဒၣ်လၢဘၣ်မနုၤဃိလၢပှၤပ့းကွံာ်ဝဲဒၣ် အဝဲန့ၣ် မြဝတီ အကျဲလဲၣ်. ဒီးဆူညါတခါန့ၣ် မြဝတီ တၢ်ဒုးဆူၣ်ထီၣ်ဝဲဒၣ် ဒိၣ်ဒိၣ်မုၢ်မုၢ် ဒီးပယီၤလီၢ်ဘံၣ်စံးဝဲဒၣ်လၢသးမၤန့ၢ်ဝဲဒၣ်တၢ်လီၢ်သၢတီၤလံန့ၣ်လီၤ. ဒီးဆူညါတခါ အဝဲ သုးက့သၢတၢ်ဒုးအတၢ်ကစီၣ်အတၢ်ပိာ်ထွဲလၢအခးဝဲဒၣ်ပယီၤသုးရ့ၣ်ခိၣ်သံ ဒီးသုးဒ့ခိၣ်သံအတၢ်ဂ့ၢ်တၢ်ကျိၤန့ၣ်လီၤ. ဒီးဆူညါတခါ အဝဲ Trump မ့ၢ်နီၤ Trump ကိၢ်လိ ပှံၢ်ထီၣ်ဝဲဒၣ် ခီပညီလၢပှံၢ်တမ့ၢ်မး ခီပညီကဲခိၣ်နၢ်ဒီး အဝဲတဲဝဲဒၣ်လၢခီပညီန့ၣ် အမဲရကၤအထံကီၢ်န့ၣ်ဒီး တရူးတပာ်လုၢ်ပာ်ပှ့ၤအီၤ လၢတရူးမၤန့ၢ်က့ၤဝဲဒၣ်တၢ်သဘျ့ လၢပကတဲလၢ fascism အဝဲန့ၣ် ဖက်ဆစ် အသနူဟဲပၢဆူၣ်ပၢစိးတၢ်လၢကီၢ်ထူၣ်ဖျဲးဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဒီးတၢ်ဂ့ၢ်တၢ်ကျိၤအဂုၤအဂၤသ့ၣ်တဖၣ်လၢကဆ့ၣ် အတၢ်အိၣ်သးန့ၣ် ပကတဲဖျါအီၤဃုာ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် လၢ ခေတ်သစ် Media ပူၤမ့ၢ်ဂ့ၤ လၢတီနီၣ် News မ့ၢ်ဂ့ၤန့ၣ် အိၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် တဂီၤညါအံၤ လါထီၣ် 4 သီ ဖဲဂီၤခီ 8 နၣ်ရံၣ်ဘျဲၣ်ဖဲန့ၣ်န့ၣ် ပယီၤအသုးအ kamikaze အ drone တဘ့ၣ် ဟဲခးလီၤဝဲဒၣ်တၢ်ဖဲ အဝဲန့ၣ် ကၠီၣ်ခဲအသဝီပူၤ လၢ DKBA ပၢတၢ်ပၢဟီၣ်ကဝီၤ ဒီးအဝဲန့ၣ်ခးဝဲဒၣ် ဘၣ်ဝဲဒၣ်တၢ်ဆါဟံၣ်လီၢ်လံၤန့ၣ်လီၤ. ဘၣ်ဆၣ်ဒီးခးဝဲဒၣ်ဘၣ်တၢ်ဆါဟံၣ်လီၢ်လံၤဒီး အဝဲန့ၣ် တၢ်သူၣ်ထီသ့ၣ်တဖၣ် ဟးဂူာ်ဟးဂီၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ခီန့ၣ် လၢတၢ်သူၣ်ထီၣ်ဟးဂူာ်ဟးဂီၤဒၣ်ကယၢၢ် မ့မ့ၢ်လၢထံဖိကီၢ်ဖိ ဒီးကမျၢၢ်ဖိန့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် အဝဲ ဖဲကၠီၣ်ခဲဖဲန့ၣ်န့ၣ် အဝဲတဲဝဲဒၣ်လၢ DKBA တၢ်ပၢဟီၣ်ကဝီၤ ဒီးတၢ်ဆါဟံၣ်ဆါဒၢခီန့ၣ် ခီဖျိပှၤကွၢ်လၢတၢ်အိၣ်သးတဂ့ၤဘၣ် ဒီးပှၤဆီတလဲဆိကွံာ်အီၤလံ. ပှၤမ့ၢ်တဆီတလဲအီၤဒီးဖးနးမ့ၢ်နီၤ အဝဲန့ၣ်တခါ ဒီးဆူညါတခါန့ၣ် အဝဲ ပယီၤတၢ်ကစီၣ်န့ၣ် ကွဲးစ့ၢ်ကီးဝဲဒၣ်လၢ ပယီၤန့ၣ်ဟဲခးဒၣ်ဖဲန့ၣ်န့ၣ် တၢ်ဒုးတၢ်ယၤတကဲထီၣ်ဘၣ်. တၢ်ဒုးတၢ်ယၤ ခီပညီန့ၣ် တၢ်ဒုးတၢ်ယၤတကဲထီၣ်ဘၣ်. တၢ်ဒုးတၢ်ယၤတအိၣ်ဘၣ်. ဘၣ်ဆၣ်သနာ်က့န့ၣ် သဲသဲလၢအဝဲန့ၣ်န့ၣ် ခးဝဲဒၣ် ထံဖိကီၢ်ဖိ ဒီးကမျၢၢ်သ့ၣ်တဖၣ်န့ၣ်လီၤ. အဝဲန့ၣ်ဒီးတၢ်တခါလၢယအဲၣ်ဒိးတဲအီၤတတၢတခါ ဒီးဆူညါတခါန့ၣ် အဝဲတၢ်ကစီၣ်န့ၣ် ကွဲးလီၤလၢမနၤလံ လၢ People's Spring အပူၤန့ၣ်လီၤ. တၢ်ကစီၣ်လၢ People's Spring အပူၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ပယီၤအသုး ဖဲတၢ်ဒုးဆူၣ်ဝဲဒၣ်လၢနအိၣ်ဖိထံမူထး ဖဲန့ၣ်ဝံၤဒီး ပယီၤအသုး Telegram ဖီန့ၣ် ကွဲးဒၣ်လၢ အဝဲန့ၣ်န့ၣ် KNLA PDF သ့ၣ်တဖၣ်န့ၣ် သးထီၣ်သံန့ၢ်က့ၤအတၢ်လီၢ်သၢတီၤလံ. သးထီၣ်သံန့ၢ်က့ၤအတၢ်လီၢ်သၢတီၤလံ. ဘၣ်ဆၣ်သနာ်က့ဟီန့ၣ် လၢ Telegram န့ၣ် ကွဲးဝဲဒ်န့ၣ် ဒီးတဲဒၣ်လၢသးချုးန့ၢ်စ့ၢ်ကီးဝဲဒၣ် ပှၤကညီအကျိန့ၣ်ယဲၢ်ခိၣ် ဒီးသးန့ၢ်စ့ၢ်ကီးဒီး အဝဲန့ၣ် ပှၤကၠိၣ်န့ၣ် ယဲၢ်ဂၤဃုဂၤ လၢအကွဲးလၢ Telegram ပူၤန့ၣ်လီၤ. ဘၣ်ဆၣ်ဒီးတၢ်နီၢ်နီၢ်တခီန့ၣ် အဝဲကွဲးဝဲဒ်န့ၣ်ဒၣ်ကယဲၢ်န့ၣ် လၢအ Telegram ပူၤန့ၣ် အဝဲသ့ၣ်တဖၣ်န့ၣ် တပာ်ဖျါထီၣ်တၢ်ဂီၤတၢ်ဖီၣ် ဒီးတပာ်ဖျါထီၣ်ဝဲဒၣ်တၢ်လီၢ်တၢ်ကျဲအမံၤသ့ၣ်တဖၣ် လီၤတံၢ်လီၤဆဲးဘၣ်န့ၣ် အဝဲပှၤက့ၤတိပၠးက့ၤအီၤလၢ အဝဲန့ၣ်န့ၣ် တၢ်ကစီၣ်အသန့အပူၤန့ၣ်လီၤ. ဒီးအဝဲန့ၣ်န့ၣ် ပကွၢ်က့ၤလၢပယီၤအသုးကျိၤ လၢဟဲထီၣ်သ့ၣ်တဖၣ်န့ၣ် KIC တၢ်ကစီၣ်ကွဲးပာ်ဖျါစ့ၢ်ကီးဝဲဒၣ်ဖဲအပူၤ 10 မံးနံး 3 မံးနံးလီၤ. ကွဲးပာ်ဖျါစ့ၢ်ကီးဝဲဒၣ်လၢပယီၤအသုးန့ၣ် ထီၣ်ဝဲဒၣ်ဒီးတၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ် ဒီးအဝဲန့ၣ် ပကတဲလၢ အသုးမုၢ်သံၣ်ဘိသ့ၣ်တဖၣ်န့ၣ် လီၤပြံလီၤပြါကွံာ်ဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲဟီန့ၣ် တၢ်တခါန့ၣ် အဝဲပှၤတဲဝဲဒၣ် တၢ်ကစီၣ်အီၤဒီးဟးထီၣ်ဖးအါလံမ့ၢ်နီၤ. အဝဲန့ၣ်န့ၣ် KNLA ပကတဲလၢ PDF လၢဒုးပာ်ဖှိၣ်သကိးတၢ်သ့ၣ်တဖၣ်န့ၣ် ပကတဲလၢ ခီပညီ ပယီၤပ့ဝဲဒၣ် မြဝတီ ပကတဲအကျဲမ့ၢ်နီၤ, မြဝတီအကျဲဘၣ်ဆၣ်သနာ်က့န့ၣ် လၢပှၤတၢ်ပၢၢ်ဆၢဖိတဖၣ်အဂီၢ်န့ၣ် တမ့ၢ်ဝဲဒၣ်တၢ်လၢအဝဲန့ၣ်တၢ်ဘၣ်ဒိဘၣ်ထံးဘၣ်မ့ၢ်နီၤ, မ့ၢ်ဒၣ်တၢ်ဘၣ်ဒိဘၣ်ထံးအီၤဒီး မ့ၢ်ဒၣ်လၢကမျၢၢ် ဒီးထံဖိကီၢ်ဖိ လၢအမၤလဲၤမၤကၤ မၤလဲၤမၤဆါသ့ၣ်တဖၣ်န့ၣ်လီၤ. အဃိသတးန့ၣ် မ့မ့ၢ်လီၤလၢပှၤပ့ကျဲပ့ကပူၤန့ၣ် ကဘၣ်ဒိဝဲဒၣ်တၢ်ပၢၢ်ဆၢအီၤဒီး တမ့ၢ်တၢ်နီတမံၤဘၣ်မ့ၢ် ခံတအိၣ်ဘဲဘၣ်. အဝဲန့ၣ်တၢ်ကစီၣ်ပာ်ဖျါစ့ၢ်ကီးဝဲဒၣ် ဒီးတကးဒံးဘၣ်န့ၣ် ပယီၤခီန့ၣ် ဂဲၤလိာ်ကွဲဝဲဒၣ်ဒ်လဲၣ်န့ၣ် ခီဖျိလၢအဝဲပ့ဝဲဒၣ် မြဝတီအကျဲအဃိသတးဒီး အဝဲန့ၣ်န့ၣ် အစ့အက့ၤပှ့ၤက့ၤထီၣ်က့ၤ တစဲးဖိတစဲးဖိမ့ၢ်နီၤ, ခီပညီတၢ်ဖိတၢ်လံၤလၢဟဲလီၤဝဲဒၣ်လၢ ယိၤကီၢ် ဒီးလဲၤလီၤဆူ အဝဲန့ၣ်န့ၣ် ပှၤကညီကီၢ်တပၤဒီး အဝဲပ့ဃာ်ဝဲဒၣ်အဃိသတးဒီး အဝဲန့ၣ်န့ၣ် ပကတဲလၢအတၢ် အိၣ်ဝဲဒၣ်တစဲးဖိ ခီပညီန့ၣ် အစ့က့ၤပှ့ၤထီၣ်က့ၤမ့ၢ်နီၤ, လၢညါန့ၣ်တၢ်လီၤဝဲဒၣ်တုၤလၢနွံဘး 702, 700 လီၤတၢ်န့ၣ်န့ၣ် 7200 မ့ၢ်နီၤ, နာ်က့တၢ်ကထီၣ်တုၤလၢ 7500 လၢန့ၣ်မ့ၢ်နီၤ, အဝဲန့ၣ်တခါ ဒီးဆူညါတခါန့ၣ် တၢ်ကစီၣ်န့ၣ် ယဟံးန့ၢ်လၢပယီၤလီၢ်ဘံၣ် အတၢ်ကွဲးအပူၤလီၤ. နန့ၣ် အဝဲပကတဲနၢ်ဟူတၢ်ခီပညီန့ၣ် တုၤလၢနသးကနၣ်ဝဲဒၣ် တၢ်ဂ့ၢ်တၢ်ကျိၤတခါန့ၣ် နကဘၣ်ကနၣ်စ့ၢ်ကီးနဒုၣ်ဒါ ဟူးဂဲၤဝဲဒၣ် န့ၣ်ခီပညီန့ၣ် အဝဲန့ၣ်န့ၣ် တဲဝဲဒၣ်ဒ်လဲၣ် ဒီးတၢ်ဟူးတၢ်ဂဲၤန့ၣ်ဒ်လဲၣ် ဒီးအဝဲသ့ၣ်တဖၣ်န့ၣ် နကဘၣ်ထဲးခၢၣ်ဒ်လဲၣ်န့ၣ် နကဘၣ်ကနၣ်အီၤကိးပၤဒဲးလီၤ. ခီပညီန့ၣ် တၢ်ခဲလၢာ်န့ၣ် ဒ်သိးပှၤကညီနပာ်အီၤလၢပှၤလၢအပြၢတၢ်ဒီးနၤတဂၤလီၤ. နကဘၣ်သ့ၣ်ညါဆိအဂ့ၢ်, နကဘၣ်သ့ၣ်ညါဆိနကစၢ်ဂ့ၢ်, ဒီးနကဘၣ်သ့ၣ်ညါဆိဝဲဒၣ် ပကတဲ environment ခီပညီန့ၣ် တၢ်လၢအဘၣ်ထွဲဘၣ်ဃးဒီးနၤခဲလၢာ်သ့ၣ်တဖၣ်န့ၣ် အဝဲ နကဘၣ်သ့ၣ်ညါဆိစ့ၢ်ကီးန့ၣ်လီၤ. ဒီးအဝဲန့ၣ်န့ၣ် တၢ်လၢယအဲၣ်ဒိးတဲအီၤန့ၣ် အဝဲ အလီၢ်ဘံၣ်တဂၤန့ၣ် တဲလီၤဝဲအိၣ်တဘျုးသီလံ နယလဲၤကွၢ်ဘၣ်ဖဲမဟါလီၤ. အဝဲတဲဝဲဒၣ်လၢဘၣ်မနုၤဃိလၢအဝဲ မြဝတီ န့ၣ် တၢ်မတီၢ်ပ့ဝဲဒၣ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်, တၢ်ဂ့ၢ်တၢ်ကျိၤန့ၣ်သ့. အဝဲန့ၣ် ပာ်ဒ့ၣ်ပာ်ကမၣ်ဟီန့ၣ် ဖဲန့ၣ်ပှၤပ့ဝဲဒၣ် မြဝတီ ဟီန့ၣ် တၢ်လၢကပာ်ဒ့ၣ်ပာ်ကမၣ်ဝဲဒၣ် ဒ်သိး KNU မ့ၢ် PDF ဟီန့ၣ် တတဲဖျါကဒီးဘၣ်. နာ်က့န့ၣ် အဝဲတဲဖျါကဒီးလၢ တၢ်လၢတၢ်ပာ်ဒ့ၣ် ခီပညီန့ၣ် အဝဲပာ်ဒ့ၣ်ပာ်ကမၣ်လၢ BGF ပကတဲ KNA ဒီး DKBA ဒီး အဝဲန့ၣ်န့ၣ် ပကတဲ DKBA ဒီးအဝဲန့ၣ် PC သ့ၣ်တဖၣ်န့ၣ်လီၤ. ဘၣ်မနုၤဃိလၢအဝဲသ့ၣ်တဖၣ်တဲဝဲဒၣ်လၢ အဝဲပ့ဝဲဒၣ်ကျဲလဲၣ်န့ၣ် တဲဝဲဒၣ်လၢ ခီဖျိလၢပှၤဒ်သိးလၢပှၤမၤပိၢ်ထီၣ်တၢ်ဒ်သိးလၢ ပကတဲဝ့ၢ်တကူၣ်မ့ၢ်ဂ့ၤ, ဒီးလၢဒ်သိးလၢအဝဲန့ၣ်န့ၣ် ပကတဲလၢ မြန်မာ လဲၣ်ဘဲသး ဒ်သိးလၢပကိတဲမ့ၢ်ဂ့ၤ, ဒီးလၢအ့ၣ်ယၣ်ဝတံၣ်တဲမ့ၢ်ဂ့ၤသ့ၣ်တဖၣ်ခဲလၢာ်န့ၣ် တၢ်စုကဝဲၤ ဒီးတၢ်ပီးတၢ်လီ ဒီးကျိချံပှာ်သၣ်သ့ၣ်တဖၣ်န့ၣ် ဟဲဝဲဒၣ်ခီဖျိဝဲဒၣ်လၢ မြဝတီ အန့ၣ် ပကတဲလၢ ကိးသွဲၣ်အံၤမ့ၢ်နီၤ, မြဝတီ တၢ်လဲၤထီၣ်က့ၤလီၤ ဒီး မြဝတီ ပှၤဆှၢဒၣ်တၢ်ဖိတၢ်လံၤသ့ၣ်တဖၣ်အကျါန့ၣ်လီၤ. ခီဖျိလၢအဝဲန့ၣ်န့ၣ် ပှၤဆှၢဝဲဒၣ်တၢ်သ့ၣ်တဖၣ်န့ၣ် အမံၤခးဝဲဒၣ်လၢ BGF မ့ၢ်ဂ့ၤ, PC မ့ၢ်ဂ့ၤ, DKBA မ့ၢ်ဂ့ၤ, ဒီးတၢ်စုကဝဲၤသ့ၣ်တဖၣ်န့ၣ်ဒီး ပှၤပျဲလီၤဒီးလီၤဝဲဒၣ်တဆီတဆီတဆီဒီးတုၤလီၤဝဲဒၣ်န့ၣ်လီၤ. ဒီးအဝဲန့ၣ်အလီၢ်ဘံၣ်တဲဖျါအီၤစ့ၢ်ကီးဝဲဒၣ်လၢ ခီဖျိလၢ တၢ်စုကဝဲၤသ့ၣ်တဖၣ်န့ၣ် လဲၤတုၤဝဲဒၣ်လၢမုၢ်ကျိၤဝဲၤကွာ် ခီပညီန့ၣ် ကါဖးဒိၣ်သ့ၣ်တဖၣ်န့ၣ် အပူၤအဃိသတးဒီး အဝဲန့ၣ်န့ၣ် ပှၤခိၣ်နၢ်လၢတၢ်ဖီခိၣ်သ့ၣ်တဖၣ်န့ၣ် ပ့းကွံာ်ဝဲဒၣ်န့ၣ်လီၤ. ဒီးအဝဲစံးစ့ၢ်ကီးဝဲဒၣ်ဆူမဲာ်ညါ ခီပညီန့ၣ် လၢအပ့းကွံာ်ဝဲဒၣ်ဒ်အံၤအဃိသတးဒီး လၢပကတဲလဲၣ်လၢခုပူၤဝ့ၢ်ပူၤတပၤန့ၣ် တၢ်ဘၣ်ယိၣ်သ့ၣ်တဖၣ်န့ၣ် လီၤစှၤဝဲဒၣ်န့ၣ် အဝဲတဲဖျါစ့ၢ်ကီးဒၣ်န့ၣ်လီၤ. ဒီးပကွၢ်က့ၤလၢအလီၢ်ဘံၣ်တဲတၢ်ဟီန့ၣ် မၤသးဒ်သိးလၢ ကျဲတဘိန့ၣ်န့ၣ် အဝဲန့ၣ်န့ၣ် အဲၣ်ဒိးတဲဝဲဒၣ်လၢ PC, BGF ဒီး DKBA သ့ၣ်တဖၣ် မ့ၢ်အိၣ်ဃူဘၣ်ဖဲတၢ်မတီၢ်လၢလၢပှဲၤပှဲၤန့ၣ် တမ့ၢ်တၢ်ဂ့ၢ်ကီဘၣ်. နန့ၣ် ခီဖျိလၢအဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢတကဲကဲလၢတကဲကဲအဃိသတးန့ၣ် အဝဲတဲဒၣ်န့ၣ် ဖျါဝဲဒၣ်တြၢၢ်ကလာ် လၢအဝဲန့ၣ်န့ၣ် က့ၤပာ်ဒ့ၣ်ပာ်ကမၣ်ဝဲဒၣ် BGF ဒီးပကတဲလၢ KNA ဒီး DKBA PC သ့ၣ်တဖၣ်န့ၣ်လီၤန့ၣ် အဝဲဖဲမဟါတနံၤန့ၣ် ယထံၣ်ဘၣ်ဝဲဒၣ် တၢ်ကစီၣ် လၢအဝဲန့ၣ်န့ၣ် အပှၤလီၢ်ဘံၣ်ဝဲဒၣ် တဲဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ်နီၤ, အဝဲန့ၣ်တခါ ဒီးပကွၢ်က့ၤလၢပယီၤအလီၢ်ဘံၣ်သ့ၣ်တဖၣ်န့ၣ် မီၤစိရိၤအလီၢ်ဘံၣ်သ့ၣ်တဖၣ်န့ၣ် တနီၤနီၤန့ၣ် က့ၤဆိၣ်က့ၤထုက့ၤအမ့ၢ်အီၤလဲၣ်မတၤမ့ၢ်အိၣ် က့ၤဆိၣ်က့ၤဝဲဒၣ် ဘၣ်လီၤလၢထီၣ်ကပတြၢ်ပူၤန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်သုးက့သၢအတၢ်ဒုးအတၢ်ကစီၣ်န့ၣ်လီၤ. သုးက့သၢအတၢ်ဒုးအတၢ်ကစီၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ဒ်အံၤ, တၢ်ဂ့ၢ်တခါန့ၣ် ယလဲၤဟံးန့ၢ်လၢ Salween Press အပူၤန့ၣ်လီၤ. တဲဝဲဒၣ်တၢ်ဒုးကဲထီၣ်ဝဲဒၣ်လၢမဟါကိၣ် တသီခံသီလံ, ဖဲမဟါန့ၣ် ယတဲလီၤလံတခါလံ ပှၤသံဝဲဒၣ်ဃုဂၤမ့ၢ်နီၤ, ဒီးပှၤမၤန့ၢ်ဝဲဒၣ်အကျိန့ၣ် ပှဲၤနံၤပှဲၤနံၤ, ဘၣ်ဆၣ်ဒီးလီၢ်ခံဝဲန့ၣ် အဝဲပှၤမၤလီၤတံၢ်လီၤဆဲးက့ၤဝဲဒၣ်န့ၣ်လီၤ. တုၤလၢပှၤမၤလီၤတံၢ်လီၤဆဲးက့ၤန့ၣ် တၢ်ဒုးကဲထီၣ်အသးန့ၣ် ဖဲလက်ဝ သဝီ ဒီးမြစ်ရေ အသဝီန့ၣ်လီၤ. ဒီးတၢ်ဒုးတၢ်ယၤကဲထီၣ်ဝဲဒၣ်ဖဲန့ၣ်ဒီး ပယီၤအသုးသ့ၣ်တဖၣ်န့ၣ် အဝဲန့ၣ် ပကတဲလၢဘၣ်ဒိဝဲဒၣ်န့ၣ် 16 ဂၤ, ဘၣ်ဒိဝဲဒၣ် 16 ဂၤ ဒီးသံဝဲဒၣ်ဟီန့ၣ် သံဝဲဒၣ်ပှၤဃုဂၤ, ဒီးလၢပှၤသံဝဲဒၣ်ဃုဂၤအကျါန့ၣ် ခီပညီပှၤသံဝဲဒၣ်ဃုဂၤအကျါန့ၣ် ပာ်ဃုာ်စ့ၢ်ကီးဝဲဒၣ်ဒီး ပာ်ဃုာ်စ့ၢ်ကီးဝဲဒၣ်ဒီးသုးဒ့ခိၣ်တဂၤ, ဒီးအဝဲန့ၣ်န့ၣ် ပကတဲလၢအသုးရ့ၣ်ခိၣ်တဂၤလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အဝဲ ပမ့ၢ်ထံၣ်တၢ်ကါန့ၣ်ဒီး ပသးတမုာ်ဘၣ်, ဒီးအဝဲန့ၣ်မ့ၢ်တၢ်လၢလီၤဘၣ်ဒိသူၣ်ဘၣ်ဒိသးန့ၣ်လီၤ. အဝဲန့ၣ်န့ၣ်ဒ်လဲၣ်န့ၣ် တၢ်န့ၣ် ပြည်သူ့စစ် အသုးနီၤ, ပယီၤအလဲအခါလၢ ရှမ်းနီအဖွဲ့ လၢအဝဲန့ၣ်ကချ့ၣ်ကီၢ်, အဝဲန့ၣ်န့ၣ် ပာ်ဖှိၣ်ထီၣ်လိာ်အသးဒီးလဲၤအိၣ်ဝဲဒၣ်လၢတၢ်ပူၤလ့ပူၤတခါ, ဒီးအဝဲန့ၣ်ပှၤဒိဝဲဒၣ်တၢ်ဂီၤဒီးအဝဲန့ၣ်န့ၣ် ပကတဲလဲၣ်န့ၣ် အဝဲလဲၤဖီၣ်ဃာ်ဒၣ်ပှၤပိာ်မုၣ်တဂၤဒီးဘ့ၣ်လီၤပာ်ဘ့ၣ်ဆ့ဝဲ, ပာ်ဘ့ၣ်ဆ့ဝဲဒၣ်ဒိတၢ်ဂီၤဒီးပကတဲလၢဖီၣ်ဆူၣ်ဖီၣ်ကၠိဝဲသၢ, ဒီးပှၤဃုသ့ၣ်ညါက့ၤန့ၣ် တၢ်ဝဲန့ၣ်န့ၣ်မ့ၢ်ဝဲဒၣ် KIA KIO တၢ်ပၢဟီၣ်ကဝီၤ, ဒီးပှၤလၢအဝဲန့ၣ်န့ၣ် အမၤတရီတပါဝဲဒၣ်ပှၤပိာ်မုၣ်တဂၤန့ၣ် မ့ၢ်ဝဲဒၣ် ပကတဲလၢအခီပညီစွဲဝဲဒၣ်လၢတၢ်မ့ၢ်ဝဲဒၣ် KIA အပှၤမ့ၢ်နီၤ, KIA KIO အပှၤ, ဒီးဒ်န့ၣ်အသိးန့ၣ် အဝဲ KIA KIO ပှၤ, ဒီးဒ်န့ၣ်အသိးန့ၣ် ပှၤလၢအဖီၣ်ဆူၣ်မၤဆူၣ်တၢ်သ့ၣ်တဖၣ်န့ၣ်ခီန့ၣ် မ့ၢ်ဝဲဒၣ် ပြည်သူ့စစ် လၢအအိၣ်ဝဲဒၣ်လၢ လက်အောက်ခံ ပတဲပယီၤလက်အောက်ခံအဖီလာ်သ့ၣ်နီၤ, ဒီးပမ့ၢ်ကွၢ်က့ၤန့ၣ် တၢ်ဂီၤတခါန့ၣ်အိၣ်ဝဲဒၣ်ကအိၣ်ဖဲ အစဲးကး 10 ဧါ 20 ဧါဖဲန့ၣ်လီၤ. ဒီးသုမ့ၢ်ကွၢ်ဒီးသုကထံၣ်ဘၣ်လီၤ. အဃိသတးန့ၣ် အဝဲန့ၣ်တၢ်မၤတရီတပါနာ်က့န့ၣ် ပှၤဒိၣ်န့ၢ်န့ၣ် အဘဲတစ့ဒိၣ်တဖျါဘၣ်. ပှၤတမၤတရီတပါတၢ်ဒိၣ် လီၤတံၢ်ဟံးဃာ်ဝဲတဂၤခံဂၤဘျီဒီး မၤတရီတပါတဂၤခံဂၤကန့ၣ်, ဒီးအဝဲန့ၣ်န့ၣ် အဘဲတစ့ဒိၣ်တဖျါဘၣ်. နာ်က့ဟီဒီးအဝဲ အကါ uniform ဒီးကါဒီးစံးကါအံၤယံၤဒုးအိၣ်ခဲလၢာ်လီၤ. အဝဲန့ၣ်ဒီးမ့ၢ်တၢ်တခါလၢအလီၤသးတမုာ်ဖးဒိၣ်ညါန့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်လၢ အဝဲ PDF ထီၣ်န့ၢ်ဝဲဒၣ် မိၢ်မီၣ်တၢ်လီၢ်, PDF ထီၣ်န့ၢ်ဝဲဒၣ်မိၢ်မီၣ်တၢ်လီၢ်န့ၣ် ဟဲကဲထီၣ်အသးဒ်လဲၣ်န့ၣ်, အဝဲန့ၣ်န့ၣ် ကျိတဖျၢၣ်မးတခးဝဲဘၣ်. အဝဲန့ၣ်န့ၣ် မိၢ်မီၣ်အကပၤဖဲန့ၣ်န့ၣ် ပယီၤအသုးစခါတဖျၢၣ်အိၣ်ဒီးဖၠူၣ်စီထံဒီးသုးအလီၢ်လံၤသ့ၣ်တဖၣ်န့ၣ် အိၣ်ဝဲဒၣ်တဲဝဲဒၣ်လၢပှၤကအိၣ်ဝဲဒၣ် ပှၤ ခီပညီ ကအိၣ်ဝဲဒၣ်ပှၤ 200 လၢဖၠူၣ်စီထံကပာ်ဃုာ်ဒီးဖၠူၣ်စီ 200, ဒီးဖဲန့ၣ်အခါန့ၣ် အဝဲ PDF သ့ၣ်တဖၣ်န့ၣ် ပကဖ သ့ၣ်တဖၣ်န့ၣ် ပ့ဃာ်အီၤ, ပ့ဃာ်အီၤဝံၤဒီး အဝဲတၢ်ပ့ဃာ်န့ၣ်ကအိၣ်တလါ, ဒီးလၢပ့ဃာ်ဒၣ်တလါဝံၤဒီးအဝဲန့ၣ်န့ၣ် ပကတဲ ခီပညီဒုး တချုးလၢအနုာ်လီၤခါဒံးဘၣ်န့ၣ် အဝဲဟ့ၣ်ဆိဝဲတၢ်ကလုၢ် ဟ့ၣ် ပကအိၣ်လီၤန့ၢ်သုကျဲ, သုမ့ၢ်တစံးဒုး ပကမၤသုလီၤကါကါဘၣ်သ့ၣ်နီၤ, ခီပညီအိၣ်လီၤန့ၣ် အခွဲးလါကန့ၣ်, ဒီးလၢအိၣ်ထီၣ်ဝဲန့ၣ်ဝဲဒၣ်ဒ်န့ၣ်အဃိသတးဒီး အဝဲပယီၤသုးန့ၣ် စံးကွံာ်ဝဲဒၣ်ဒီးဟးထီၣ်ကွံာ်ဝဲဒၣ် ဒီးပှၤလဲၤ PDF သ့ၣ်တဖၣ်န့ၣ် လဲၤရှဲလ့ကွံာ်ဝဲဒၣ်တၢ်လီၢ်န့ၣ်လီၤ. ဒီးတၢ်လီၢ်တခါန့ၣ်န့ၣ်လၢညါန့ၣ် PDF မၤန့ၢ်တဘျီလံ. ဘၣ်ဆၣ်ဒီးအဝဲခဲအံၤန့ၣ် PDF လဲၤမၤန့ၢ်ကဒါအသီတဘျီန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တခါ ဒီးဆူညါ မ့ၢ်ဆၣ်မါတလ့စ့ၢ်ကီးန့ၣ် မ့ၢ်ဆၣ်န့ၣ် ပထံၣ်ဘၣ်လၢခဲအံၤန့ၣ် ပယီၤန့ၣ်ထိဝဲဒၣ်သုးကျိၤန့ၣ်တလံကီၢ်ဒီဘ့ၣ်လီၤ. ဘၣ်ဆၣ်နာ်က့အတၢ်လီၢ်တနီၤနီၤန့ၣ် ပှၤမၤန့ၢ်ကီးအိၣ် အဝဲမၤန့ၢ်ကဒါ မၤကဒံမၤကဒါဒီးတၢ်မ့ၢ်ကတၢၢ်ဖဲလဲၣ်, အနံၤဂၤမၤန့ၢ်ဝံၤ အနံၤဂၤက့ၤမၤန့ၢ် အနံၤဂၤမၤန့ၢ်ဝံၤ အနံၤဂၤက့ၤမၤန့ၢ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲတခါလီၤ. အဃိသတးန့ၣ်ဒီး အဝဲဖဲမဟါတနံၤန့ၣ် အဝဲလဲၤခးဝဲဒၣ်ပယီၤ ဒီးအဝဲန့ၣ်မၤန့ၢ်ဝဲဒၣ်ကျိန့ၣ် ခိၣ် 10 ဘျဲၣ်, ဒီးအဝဲန့ၣ်န့ၣ် ပယီၤအကၠိၣ်န့ၣ်မၤန့ၢ်ဝဲဒၣ် နွံဂၤမ့ၢ်နီၤ, ပယီၤသံနွံဂၤ နာ်က့လၢတီၢ်လၢ်ယ့ တၢ်ဖှဲးဃီဒီးအဝဲသံဝဲဒၣ်တဂၤလီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်နီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ ခဲအံၤန့ၣ်လၢကဆ့ၣ်ကီၢ် လီၤဆီဒၣ်တၢ်လၢအမဲရကၤ စ့ဝင်စားဝဲ ဘၣ်ဃးလၢ ဟီၣ်ခိၣ်ကပံာ်တၢ်ထူးတၢ်တီၤသ့ၣ်တဖၣ်ဟးထီၣ်ဝဲဒၣ် အါအါဂီၢ်ဂီၢ်န့ၣ် အဝဲခဲအံၤန့ၣ် ပယီၤန့ၣ်သ့ၣ်ညါဝဲဒၣ်လၢတၢ်လီၢ်ဝဲန့ၣ် ပမ့ၢ်တမၤန့ၢ်က့ၤဒီး ဆူမဲာ်ညါအမဲရကၤတၢ်ဂိၢ်စုဂိၢ်ခီၣ် ကဟဲနုာ်လီၤဘၣ်ဖုး အဃိသတးန့ၣ် ခဲအံၤန့ၣ် ပယီၤန့ၣ်ကတီၤထီၣ်အသး ဒီးပြည်သူ့စစ်သ့ၣ်တဖၣ်န့ၣ် အါအါဂီၢ်ဂီၢ် လၢကထီၣ်က့ၤဝဲဒၣ်တၢ်လီၢ်ဝဲန့ၣ်လီၤန့ၣ် အဝဲကဆ့ၣ်အသဒ့ အယ့အမံမ့ၢ်နီၤ ကဆ့ၣ်ခီၣ်တဃာ်ဂံၢ်ခီၣ်ထံး တၢ်ကစီၣ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲလီၤ. အဃိသတးန့ၣ်ဒီး အဝဲကကတီၤက့ၤအသး တၢ်လီၢ်ဆၢန့ၣ်အီၤန့ၣ် လၢအမဲရကၤမဟါကိၣ်န့ၣ် တၢ်ကစီၣ်အါထီၣ်ဝဲဒၣ်လၢအဝဲစ့ဝင်စား ခီပညီန့ၣ် interest ဝဲအိၣ်မး တၢ်လီၢ်ဆၢန့ၣ် ဒ်သိးလၢအဝဲဟီၣ်ခိၣ်ကပံာ်လၢာ်လံသ့ၣ်တဖၣ်န့ၣ် ဒ်သိးအဝဲပှၤတ့ထီၣ်ဝဲဒၣ်ခဲ jet fighter ဆၢန့ၢ်အပာ်ဃုာ် အဃိသတးန့ၣ်ဒီး အဝဲန့ၣ်လဲၤလၢ အလုၢ်အကျိာ်ဒၣ်ဝဲဒီးကစ့ဝင်စားထီၣ်ဝဲ နာ်က့ဒီး ပယီၤန့ၣ်သ့ၣ်ညါဝဲလီၤ. တၢ်ဝဲန့ၣ်ဒ်တကဲထီၣ်လၢၤဘၣ် ပဘၣ်မၤဆိလီၤ. အဃိသတးန့ၣ်ဒီး ကတီၤထီၣ်ဝဲဒၣ် အသုးမုၢ်သံၣ်ဘိ သ့ၣ်တဖၣ်အါအါဂီၢ်ဂီၢ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်လၢပအဲၣ်ဒိးတဲန့ၣ်လီၤ. ဒီးဆူညါတခါ အဝဲမ့ၢ်အီၤလဲၣ် ဒီးတရူးထူကဒီးလဲၤမၤသီတဘ့ၣ်လံ လၢကမၤဝဲဒၣ် လ့ၣ်မ့ၣ်အူကျဲ လ့ၣ်မ့ၣ်အူကျဲလၢခိၣ်မံဒီးတုၤလီၤလၢရၢၢ်ခၢၣ်ကီၢ်န့ၣ် အဝဲန့ၣ်န့ၣ်ကမၤဝဲ နာ်က့န့ၣ် ပှၤဂဲၤထံရူၢ်ကီၢ်သဲး ပကတဲလၢပညာရှင် ပှၤကူၣ်ဘၣ်ကူၣ်သ့ဆၢဒီး တဲဝဲဒၣ်လၢမ့ၢ်အီၤလဲၣ်န့ၣ် တမ့ၢ်ထဲကမၤဝဲဒၣ် တၢ်ဂ့ၢ်ဝဲန့ၣ်ဘၣ်မ့ၢ်နီၤ ထဲကမၤဝဲဒၣ် ပကတဲလၢ လ့ၣ်မ့ၣ်အူကျဲ railway ဘၣ်မ့ၢ် အဝဲန့ၣ်မ့ၢ်ဒၣ်လၢခီပညီန့ၣ် ကမၤဒၣ်လ့ၣ်မ့ၣ်အူကျဲဒ်န့ၣ်ဝံၤ ဒီးနီၣ်ဂံၢ်တၢထံၣ်န့ၣ် ကကိးလီၤဝဲဒၣ် ခီပညီန့ၣ် ကန့ၢ်ဘၣ်ကျိၣ်န့ၢ်ဘၣ်စ့ နီၣ်ဂံၢ်ခံထံၣ်တထံၣ်န့ၣ် န့ၢ်ဘၣ်ကျိၣ်န့ၢ်ဘၣ်စ့ဒီးကန့ၢ်ဃုာ်ဒီး ပကတဲတၢ်ဒီသဒၢအပီလီ ဒီးကန့ၢ်ဘၣ်ဃုာ်စ့ၢ်ကီးဒၣ်ဝဲန့ၣ်န့ၣ် ပကတဲလၢ security guard မ့ၢ်နီၤ security guard ဒ်သိးအဝဲန့ၣ် drone မ့ၢ်ဂ့ၤ ဒီးတၢ်စုကဝဲၤမ့ၢ်ဂ့ၤ ခီပညီကန့ၢ်ဘၣ်ခီလီၤဝဲဒၣ်လၢ အဝဲန့ၣ်တရူးအအိၣ် ဒီးအဝဲသ့ၣ်တဖၣ်န့ၣ် ဂဲၤလိာ်ကွဲဒၣ်န့ၣ်လီၤန့ၣ် အဝဲပှၤတနီၤနီၤသူသးဝဲဒၣ်န့ၣ်လီၤ. နာ်က့ခဲလီၤလီၤစ့ၢ်ကီးဒၣ် မ့ၢ်မၤန့ၢ်ဝဲဒၣ်တကဲထီၣ်ဘၣ် နာ်က့ထဲတမံၤအီၤန့ၣ် တရူးမ့ၢ်ဆှၢလီၤဒီးလိၣ်ဆူယ့ ပကတဲခီဒီးတၢ်ကဲအီၤသ့မး အဝဲန့ၣ်ခီဒီးမ့ၢ်တၢ်တခါလၢအဝဲသ့ၣ်တဖၣ် ဂဲၤလိာ်ကွဲဝဲဒၣ် ပကတဲ အ tactic မ့ၢ်နီၤ အဝဲန့ၣ်န့ၣ် မဟာ ပကတဲလၢ strategy ဒီး tactic လီၤ. မဟာဗျူဟာ နည်းဗျူဟာ အတၢ်ဟူးတၢ်ဂဲၤန့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဝဲဒၣ်န့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် ဖဲလၢပှၤမၤဝဲဒၣ် အနံၣ် 80 တရူးမၤဝဲဒၣ်အနံၣ် 80 လၢအမၤနၢၤဝဲဒၣ်ဖုၣ်ခီၣ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ကိးထီၣ်ဝဲဒၣ် ဒီးအန့ၣ်ပှၤသ့ၣ်တဖၣ်ဒ်သိးအဝဲအိၣ်ဒီးတၢ်ကူၣ်အၢကူၣ်သီသၢ မ့ၢ်တဲလၢကမၤထီဒါဝဲဒၣ်ပှၤမုၢ်နံၤဖိ အဝဲန့ၣ်ပူၤတ့ၣ် ဒီး North Korea ဒီးအဝဲန့ၣ်န့ၣ် ပကတဲလၢ ဆ့ၣ်ဆ့ပ့ၣ် ဒီးပှၤလၢအဒိၣ်အထီလၢထံကီၢ်အဂုၤအဂၤန့ၣ် လဲၤဝဲဒၣ်ခဲလၢာ်န့ၣ် ထံကီၢ် 26 ဘ့ၣ် လၢလဲၤထီၣ်ဝဲဒၣ်တၢ်အိၣ်ဖှိၣ် military exercise တဘျီညါန့ၣ်လီၤ. ဒီးလၢအကျါန့ၣ် အဝဲခီပညီန့ၣ် မၤလၤကပီၤဝဲဒၣ် ပကတဲအတၢ်သဘျ့သၢ freedom လၢကန့ၢ်ဘၣ်ဝဲဒၣ် တၢ်ခွဲးတၢ်ယာ်လၢပှဲၤလၢ ဖုၣ်ခီၣ်သ့ၣ်တဖၣ်ဟးထီၣ်ကွံာ်လံန့ၣ် အဝဲကဲထီၣ်ဝဲဒၣ်တၢ်တခါလၢ ကဲထီၣ်ဝဲဒၣ်တၢ်တခါလၢ ပကတဲမၤလၤမၤကပီၤဖးဒိၣ်မ့ၢ်နီၤ. ဘၣ်ဆၣ်ဒီးပှၤလၢအတကွဲမုာ်ဟီန့ၣ် အမဲရကၤဟီန့ၣ် တကွဲမုာ်ကဒီးဘၣ်. ဒီးအတကွဲမုာ်ဘၣ်အမဲာ်ညါန့ၣ် ဖဲလၢအဒုးသကိးတၢ်ခါန့ၣ် ပကတဲအမဲရကၤန့ၣ်ပာ်ကီးလီၤ. ဒီး Donald Trump န့ၣ်န့ၣ် လဲၤကွၢ်လၢ True Media အပူၤန့ၣ် အကွဲကီးလၢာ်လီၤ. ခီပညီန့ၣ် တၢ်ကယါတဘၣ်သးလီၤကမၢကမၣ်မ့ၢ်နီၤ. အဃိသတးန့ၣ်ဒီး အဝဲမၤဝဲဒၣ်တၢ်သဘျ့မုၢ်နံၤ နာ်က့ဒီး ခီပညီတယၢၤထီၣ်ဝဲဒၣ် အမဲရကၤမံၤနီတထံၣ်ဘၣ်. ပကွၢ်ကဒါက့ၤလၢအဝဲန့ၣ်န့ၣ် အမဲရကၤ British ပာ်ဖှိၣ်မၤသကိးတၢ်န့ၣ် အမဲရကၤန့ၣ် ဖဲဟီၣ်ခိၣ်တၢ်ဒုးခံဘျီတဘျီန့ၣ် အသုးန့ၣ်ကပာ်ဝဲဒၣ်ပှၤလွံၢ်ကလီၢ်ဘျဲၣ်မ့ၢ်နီၤ. အဝဲတဲဒၣ်လၢ တၢ်ကစီၣ်ပူၤန့ၣ် ပှၤသံတအိၣ်လၢအကလီၢ်ယဲန့ၣ်မ့ၢ် ဒီးအဝဲန့ၣ်န့ၣ် လၢကဒုးနၢၤဝဲဒၣ်ဖုၣ်ခီၣ်အဂီၢ်န့ၣ် ပှၤလၢအဟဲ ပကတဲလဲၣ်န့ၣ် အမဲရကၤအသုးခိၣ်မ့ၢ်ဂ့ၤ British အသုးခိၣ်မ့ၢ်ဂ့ၤ သ့ၣ်တဖၣ်န့ၣ် ဒ်သိးလၢအိၣ်လၢ India ဒီးဘှီထီၣ်ဝဲဒၣ်တိၤတဘိဃီလၢပှၤမၤထီၣ်တ့ၢ်ကွံာ်မဟါကိၣ်န့ၣ် ဝံၤဒီးက့ၤဃီဝဲဒၣ်ဆူတရူးကီၢ်န့ၣ် အဝဲန့ၣ် မဟာဗျူဟာပာ် ဒီးတကးဒံးဘၣ်န့ၣ် အဝဲပကတဲလၢ တမ့ၢ်ထဲန့ၣ်ဘၣ်. ဒီးဖဲလၢအဝဲန့ၣ်န့ၣ် အမဲရကၤလဲၤခးဝဲဒၣ် ခီပညီန့ၣ် ပကတဲအမဲရကၤလဲၤခးဝဲဒၣ် Hiroshima ဒီး Nagasaki မးန့ၣ် အဃိသတးန့ၣ် ဖုၣ်ခီၣ်န့ၣ်ဘၣ် surrender ဘၣ် withdraw လီၤ. အဃိသတးန့ၣ်ဒီး withdraw ဝဲဒၣ် အဃိသတးန့ၣ်ဒီး အဝဲလၢပှၤမၤဝဲဒၣ်အတၢ်သဘျ့အမုၢ်နံၤဝဲဒီး တယၢၤထီၣ်ဝဲဒၣ် Donald Trump အမံၤအသးဘၣ်. အဃိသတးဒီး ယဆိကမိၣ်သးလၢ Donald Trump နာ်က့န့ၣ် အသးတမုာ်အါအါဘၣ်န့ၣ် အဝဲကွဲးဖျါစ့ၢ်ကီးန့ၣ်လီၤ. အဃိသတးဒီး တနံၤညါအံၤ တဟါညါအံၤဒုးကတဲဘၣ်စၢၤပှဲၤမ့ၢ်နီၤ, ဆူမဲာ်ညါဒီးထံၣ်လိာ်ကဒီးသးတဆၢ, မ်သုဘၣ်မုာ်ထီဘိန့ၣ်တက့ၢ်. တၢ်ဘျုး.